နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Managing Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ် พม่าเริ่มขยายสนามบินทวาย เตรียมรับรัสเซียเข้าพัฒนาท่าเรือน้ำลึก အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤသုးန့ၣ် မၤလဲၤထီၣ်ဝဲဒၣ်ဒဝဲၢ်ကဘီယူၤပျီအ runway တဲဝဲဒၣ် အတၢ်မၤလဲၤထီၣ်တဘျီညါန့ၣ်ဒီး မ့ၢ်ဝဲဒၣ်အတၢ်ကတဲာ်ကတီၤဝဲဒၣ် လၢကတူၢ်လိာ်ဝဲဒၣ် Russia ဒ်သိးဒီး Russia သ့ၣ်တဖၣ်အံၤ ကဟဲမၤဂုၤထီၣ်ပသီထီၣ်ဝဲဒၣ် ဒဝဲၢ်ကဘီထံထံယီၢ်သန့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်တခါန့ၣ်ဒုး လၢအပူၤကွံာ်ယတဲဂုာ်တံၤသကိးတဘျုးဘျီလံ လၢပယီၤန့ၣ် အဝဲအိၣ်ဒီးတၢ်တိာ်ပာ် လၢကဒုးအိၣ်ထီၣ်ဝဲဒၣ် nuclear အလီၢ်မ့ၣ်ဂံၢ်ဘါ ဖဲန့ၣ်န့ၣ် အဃိသတးဒီးပှၤလၢကဟဲမၤန့ၢ်အီၤန့ၣ် မ့ၢ်ဝဲဒၣ် Russia လီၤ. အဃိန့ၣ်ဒုး မ့ၢ်အီၤလၢတပတုာ်ကွံာ်အတၢ်မံမီၢ်တခါအံၤဒံးဘၣ်. တၢ်ကစီၣ်ကွဲးလီၤ 23, 11, 2025 ဖဲဟါလီၤခီ 7 နၣ်ရံၣ်, ဖဲမုၢ်နၤခီ 7 နၣ်ရံၣ် 28 ပနံး ဖဲမဟါတနံၤ ကဘၣ်ဝဲဒၣ်ဖဲတၢ်ဆၢကတီၢ်တမီၢ်အံၤလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲမဟါတဟါလါထီၣ် 22 သီအနံၤန့ၣ် တၢ်ကစီၣ်သန့တခါအမံၤလၢ Dawei Watch အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢဒဝဲၢ်ကဘီယူၤပျီန့ၣ် ခဲခါအံၤန့ၣ်ဒီး ဘၣ်တၢ်မၤဂ့ၤထီၣ် မၤလဲၤထီၣ်ဝဲဒၣ် တဲဝဲဒၣ်ကကးန့ၣ်န့ၣ် ဖဲလၢအဝဲတၢ်တခွဲးတၢ်တခီၣ်န့ၣ်ဒီး တၢ်ဒုးတၢ်ယၤအိၣ်ဒံးဒၣ်အလီၢ် လၢပယီၤသုးဒီး ပှၤစိာ်တၢ်စုကဝဲၤသ့ၣ်တဖၣ် လၢအိၣ်ဝးဝးဝဲဒၣ်ဒဝဲၢ်အဝ့ၢ်န့ၣ် တဲဝဲဒၣ် ဒီးကဘီယူၤပျီအံၤန့ၣ် ဘၣ်တၢ်မၤလဲၤထီၣ်ဝဲဒၣ် တကပၤန့ၣ် 25 ပ့ၣ် ကိးဝဲဒၣ်လၢ 25 foot လၢကီၤလၤဝါတကမ့ၢ်လၢ 25 feet အယဆိကမိၣ်သး မၤလဲၤထီၣ်ဝဲဒၣ် တကပၤန့ၣ် တမီၢ်န့ၣ် တဲဝဲဒၣ်ကကးန့ၣ် ဝံၤဘျီန့ၣ် တဲဝဲဒၣ်ကဘီယူၤ runway တဘျီညါအံၤန့ၣ် ဘၣ်တၢ်မၤလဲၤထီၣ်ဝဲဒၣ်န့ၣ်ဒီး ဟဲသးခီဖျိလၢ ကီၢ်ပယီၤအကီၢ်ခိၣ် မင်းအောင်လှိုင် အဝဲမ့ၢ်စ့ၢ်ကီးဝဲဒၣ် SSPC အပှၤပၢၤလီၢ်ဆ့ၣ်နီၤ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ဒဝဲၢ်အကီၢ်ရ့ၣ်ခိၣ် ဝံၤဘျီန့ၣ်ဒီး တနီသရံၣ်အကီၢ်ခိၣ်ဧါ တဲဝဲဒၣ် ဖဲအဝဲဒၣ်ဟဲဟးဝဲဒၣ်ဖဲလါထီၣ် 19 အဝံသးစူၤ 18, 9, 2025 ဖဲအပူၤကွံာ်န့ၣ် အဝဲဟဲကွၢ်ဝဲဒၣ်တၢ်အိၣ်သးဖဲ 9 လါဘၣ်အံၤဖဲအပူၤကွံာ်ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢဒဝဲၢ်ကီၢ်ရ့ၣ်ခိၣ် တဲဝဲဒၣ်လၢနကဘၣ်မၤဂ့ၤထီၣ်မၤလဲၤထီၣ် ကဘီယူၤပျီအဝဲအံၤန့ၣ်လီၤ. အဝဲဟ့ၣ်လီၤဃာ်ဝဲဒၣ်တၢ်ကလုၢ်ကန့ၣ်ဝံၤဘျီန့ၣ်ဒီး ဘၣ်တၢ်စးထီၣ်ဝဲဒၣ်လံ တဲဝဲ. ဝံၤဘျီန့ၣ် တဲဝဲဒၣ်လၢကဘီယူၤပျီအဝဲအံၤန့ၣ် တဲဝဲဒၣ်လၢ ปรับปรุงเพื่อยกระดับสนามบินท้องถิ่นภายในประเทศ မၤဂ့ၤမၤဝါထီၣ်ဝဲဒၣ်န့ၣ်ဒီး ဒ်သိးဒီးကမၤထီထီၣ်ဝဲဒၣ်ဒဝဲၢ်ကဘီယူၤပျီတဘ့ၣ်အံၤန့ၣ် အပတီၢ် ဒ်သိးဒီးကတူၢ်လိာ်ဝဲဒၣ် ကဘီယူၤလၢအနီၢ်ဒိၣ်ထီၣ် ဒ်အမ့ၢ်ဝဲဒၣ် Airbus A300 ဒီး Boeing 777 47 သ့ၣ်တဖၣ် ဒ်သိးဒီးကဟဲကၠီၣ်လီၤဝဲဒၣ်သ့အဂီၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ မၤဂ့ၤမၤဝါထီၣ်စ့ၢ်ကီးဝဲဒၣ်တၢ်ဘှီကဘီယူၤအလီၢ် ကိးဝဲဒၣ်လၢ โรงซ่อมบำรุงเครื่องบิน တၢ်လၢကဘီယူၤပျီန့ၣ် ကဘၣ်အိၣ်ဒီးတၢ်ဘှီကဘီယူၤအလီၢ်, မ့မ့ၢ်ယၤန့ၣ်မးန့ၣ် ကဘီယူၤမ့ၢ်ဟးဂီၤဒီး နဟးဘှီတဘၣ်ဘၣ်. အဝဲန့ၣ် ကမၤဂ့ၤထီၣ်စ့ၢ်ကီးဝဲဒၣ်တၢ်ဘှီကဘီယူၤအလီၢ်, ဝံၤဘျီန့ၣ်ဒီး ကိးဝဲဒၣ် คลังสินค้า တၢ်ပာ်ဃာ်တၢ်ဖိတၢ်လံၤ ကိဒီးအလီၢ်စ့ၢ်ကီး ကမၤဒိၣ်ထီၣ်ကမၤလဲၤထီၣ်ဝဲဒၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢ ခါဆူညါန့ၣ် ကဘီယူၤဝဲအံၤန့ၣ်ဒီး ကဘၣ်တၢ်သူဝဲဒၣ်အါထီၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲကဘီယူၤပျီတဘ့ၣ်အံၤန့ၣ် အိၣ်ဝဲဒၣ်လၢဒဝဲၢ်အမုၢ်ထီၣ်တကပၤ ဝံၤဘျီန့ၣ် တဲဝဲဒၣ်ကဘီယူၤအဝဲအံၤန့ၣ် ကဘီယူၤပျီအဝဲအံၤန့ၣ် အ runway မ့ၢ်နီၤ, အ runway န့ၣ် စံၣ်တဃဲၤဝဲဒၣ်ဒီးကျဲမုၢ်ဖးဒိၣ်နီၣ်ဂံၢ် 8, မ့ၢ်ဝဲဒၣ်ကျဲမုၢ်တဘိလၢဘၣ်တၢ်သူဝဲဒၣ် လၢတၢ်စံၣ်ထီၣ်စံၣ်လီၤ လၢကီၢ်ပယီၤဆၢလာ်တကပၤန့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်ကကန့ၣ် ဒီး runway အဝဲအံၤန့ၣ် အထီဝဲဒၣ် 2135 မ့ၢ် အခီပညီ 2 ကံလိဘျဲၣ် runway ဝဲအံၤန့ၣ် ထီဝဲဒၣ် ဒီးကဘၣ်မၤမ့ၢ်ထီတက့ၢ် တၢ်ခီကဘီယူၤဖးဒိၣ် နဒုးစံၣ်အီၤတပျၢ်တထါ မ့ၢ်ယူၤထီၣ်ယူၤထီၣ်တန့ၢ်ဘၣ် ကဘၣ်မၤမ့ၢ်ထီတက့ၢ်လီၤ. တၢ်ကလုၢ်ဒုးလီၤလံတဲဝဲဒၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲ တဲဝဲပမ့ၢ်ဘၣ်ကွၢ်ကဒါက့ၤ ဖဲလါ February 2025 အပူၤကွံာ်အံၤန့ၣ် ဖဲန့ၣ်န့ၣ်ဒီးတဲဝဲဒၣ် ပယီၤသုးပဒိၣ်တဖုအံၤန့ၣ် လဲၤမၤဝဲဒၣ်တၢ်အၢၣ်လီၤဒီး Russia ဝံၤဘျီန့ၣ်ဒီးဟ့ၣ်ဝဲဒၣ် Russia ယိၤကိးဝဲ စံးပထၣ် ဟ့ၣ်ဝဲဒၣ်တၢ်စိတၢ်ကမီၤလၢ Russia ပှၤမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်အံၤ ကဟဲမၤဂုၤထီၣ်ပသီထီၣ် မၤဒိၣ်ထီၣ်မၤလဲၢ်ထီၣ် ဒဝဲၤ economic, special economic ကဘီထံ ထံယီၢ်သန့ လၢအအိၣ်ဝဲဒၣ် တၢ်လီၢ်ဖဲန့ၣ် ဝံၤဘျီန့ၣ်ဒီး ကိးဝဲဒၣ် ชายหาดบ้านนาบูเล နဘူလဲအမဲာ် ပကတဲဒ်လဲၣ် မဲာ် beach မ့ၢ် ကီၤလၤဝါကိးဝဲဒၣ် beach မဲာ်ပျီမုၢ် ဒ်သိးဒီးကမၤဂ့ၤမၤဝါထီၣ်ဝဲ လၢပှၤကဟဲဟးလိာ်ခိၣ်လိာ်ကွဲအဂီၢ် တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး ကတ့ထီၣ်ဃုာ်စ့ၢ်ကီးဝဲဒၣ်ဒီး nuclear အလီၢ်မ့ၢ်ဂံၢ်ဘါ 110 megawatt ဒုးအိၣ်ထီၣ်ဝဲဒၣ်လၢလီၢ်ကဝီၤဖဲန့ၣ်စ့ၢ်ကီးန့ၣ်လီၤ. တၢ်တခါန့ၣ်လၢအပူၤကွံာ်န့ၣ်ဒုး မ့ၢ်တၢ်ကစီၣ်ဖးဒိၣ်ဖးထီလီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် အဝဲကွဲးကဒီးဝဲဒၣ် ကကအံၤ တဲဝဲတုၤမ့ၢ်လၢ nuclear လီၢ်မ့ၢ်ဂံၢ်ဘါ အတၢ်ကစီၣ်ဟူထီၣ်သါလီၤတဘျီန့ၣ် ဖဲလါမးစး 2025 န့ၣ်ဒီး ဖဲန့ၣ်န့ၣ် တဲဝဲဒၣ် PDF အသုးသ့ၣ်တဖၣ်လၢအမ့ၢ်ဝဲဒၣ် NUG အပှၤတၢ်ကဟုကယာ်ဖီလာ် အသုဝဲဖီၣ်လီၤဝဲဒၣ်အသးစုဒီး KNLA လၢကညီတၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 4 တကပၤ ဖဲန့ၣ်န့ၣ်ဒီး အသုဝဲအိးထီၣ်ဝဲဒၣ် တၢ်ဒုးမဲာ်သၣ်ဒီးပယီၤ ဖဲန့ၣ်န့ၣ် စးထီၣ်ဝဲဒၣ်လၢ ထံခံ ကိးဝဲဒၣ်ဖဲထံကိၢ်အတၢ်လီၢ် ကၣ်ကနဘူရံန့ၣ် လဲၤဝဲဒၣ်ကျဲမုၢ်ဖးဒိၣ်နီၣ်ဂံၢ် 1, 2, 3 တုၤဝဲဒၣ်လၢဒဝဲၤအဝ့ၢ်န့ၣ် တဲဝဲဒၣ်ကကန့ၣ် ဝံၤဘျီန့ၣ် တလီၤ ตามแนวทางหลวงหมายเลข 8 လၢကျဲမုၢ်ဖးဒိၣ်နီၣ်ဂံၢ် 8 အပူၤစ့ၢ်ကီး တဲဝဲဒၣ် တၢ်ဒုးန့ၣ် စးထီၣ်ဝဲ လဲၤကဒါတုၤဝဲဒၣ်လၢတနီသရံး လၢအဝဲဒၣ်တလၢၤကီၢ်လၢန့ၣ်တကပၤ လဲၤဘုးတၢ်လီၤဝဲဒၣ်အသးဒီးဒဝဲၤ ဒီးဘျံးသ့ၣ်တဖၣ် တုၤလၢမုၢ်မဆါတနံၤညါအံၤ တၢ်ဒုးသ့ၣ်တဖၣ်န့ၣ် တကတၢၢ်ဒံးဘၣ်န့ၣ်လီၤ. အဝဲန့ၣ်ဒုး ဒ်သိးဒီးယတဲတ့ၢ်လံလၢအပူၤကွံာ်လီၤ မ့ၢ်ဝဲဒၣ် သုးက့လွံၢ်တၢ်မၤဖးဒိၣ်တခါ လၢအဝဲကဘၣ်တၤတၢ်ဝဲဒၣ်ဒီး ပယီၤသုးပဒိၣ်အတၢ်ဟူးတၢ်ဂဲၤတဘျီညါအံၤ ဒီးပဟ့ၣ်ဂံၢ်ဟ့ၣ်ဘါသုးက့လွံၢ်တမ့ၢ်တၢ်နီတမံၤဘၣ်. တၢ်လီၢ်အဝဲန့ၣ် Russia ဟဲဆီလီၤ မုၢ် ပကတဲဒ်လဲၣ် ဟဲဆီလီၤအသးမ့ၢ်န့ၢ်ဘၣ်ဖုး သူၣ်ထီၣ်ဝဲဒၣ်လီၢ်မ့ၢ်လၢအမ့ၢ် nuclear ဂံၢ်ဘါမ့ၢ်န့ၢ်ဘၣ်ဖုးန့ၣ် တၢ်လီၤဘၣ်ယိၣ်အိၣ်ထီၣ် တၢ်လၢ nuclear န့ၣ် နမၤမ့ၢ်သ့န့ၣ် ကကဲဘျုးဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ဒီး တကတီၢ်ဃီ အတၢ်လီၤဘၣ်ယိၣ်အတၢ်လီၤပျံၤလီၤဖုးအိၣ်စ့ၢ်ကီး မ့ၢ်ထူၣ်ဖျိ မ့ၢ်ပိၢ်ဖး မ့ၢ်ပိၢ်ပြံးထီၣ် မ့ၢ်လီၤယွၤ အသဝံသ့ၣ်တဖၣ် မ့ၢ် ပကတဲဒ်လဲၣ် ဟးထီၣ်ကွံာ်လၢကလံၤကျါမနုၤမနုၤ တၢ်တခါန့ၣ် တၢ်လီၤပျံၤဖးဒိၣ်လီၤ. ပမ့ၢ်ဘၣ်ကွၢ်က့ၤ ဟီၣ်ခိၣ်ဒီဖျၢၣ် ပကိးလၢ Chernobyl န့ၣ် ယဆိကမိၣ်လၢသုကနၢ်ဟူဘၣ်လီၤ. တုၤလၢခါအံၤဘၣ်န့ၣ် ပှၤလဲၤမၤဘူးတဘူၣ်လၢၤဘၣ် အနံၣ်ပှဲၤနံၣ်လံလီၤ. တၢ်တမီၢ်ခံတၢ်တမီၢ်ဂီၤလံ. အဝဲန့ၣ် nuclear အဂံၢ်အဘါအလီၢ်လီၤ. အဃိသတးဒီးန့ၣ် အဝဲန့ၣ် ပဟ့ၣ်ဂံၢ်ဟ့ၣ်ဘါန့ၣ် တမ့ၢ်တၢ်နီတမံၤဘၣ်. ပတဘၣ်သးဟ့ၣ်တၢ်ဒ်န့ၣ်သ့ၣ်တဖၣ်န့ၣ် ဟဲကဲထီၣ်သးလၢ ပပှၤကညီဖိသ့ၣ်တဖၣ် အတၢ်လီၢ်တၢ်ကျဲအဟီၣ်ကဝီၤဘၣ်. အဃိသတးဒီးန့ၣ်ဒီး သုးက့လွံၢ်အတၢ်ဟူးဂဲၤဝဲအံၤန့ၣ် မ့ၢ်တၢ်လၢပဘၣ်ဟ့ၣ်ဂံၢ်ဟ့ၣ်ဘါလီၤ တဲညီလိၤလိၤ. ပဝဲဒၣ်ပမ့ၢ်ဘၣ်ထိၣ်သတြီၤဒုး ပမ့ၢ်ပှၤလၢအနီၢ်ဆံးလီၤ. ပမ့ၢ်ပှၤလၢအနီၢ်ဆံး ပမ့ၢ်သုးက့ဖိတဘ့ၣ်လီၤ ပတဲညီလိၤလိၤ. သုးက့လွံၢ်ဖိတဘ့ၣ်လီၤ လၢပကဘၣ်ဒုးတၢ်ဒီး ပယီၤသုးပဒိၣ်အသုးအနီၣ်ဂံၢ်လၢအါ အတၢ်စုကဝဲၤလၢလဲၤထီၣ်လဲၤထီန့ၢ်ပှၤ အဃိသတးဒီးန့ၣ် ပှၤ မ့ၢ်တၢ်မၤလၢအဖးဃၢတခါညါ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲ တဲဝဲဒၣ်ဖဲအပူၤကွံာ်လါ November အသီ 10, 11, 12, 13 တုၤလၢ 14 သီ, ဖဲန့ၣ်န့ၣ် တဲဝဲဒၣ်ပယီၤသုးအဝဲဒုးလိဝဲဒၣ်တၢ်လၢပီၣ်လဲၣ်ပူၤ ဒီး Russia အကဘီထံသုးသ့ၣ်တဖၣ် လၢ Andaman အပီၣ်လဲၣ် လၢပယီၤအတၢ်ပၢတကပၤမး, ဖဲဘျံးအဝဲ အပီၣ်လဲၣ်နံၤကပၤန့ၣ် တဲဝဲဒၣ်, အဃိသတးဒီးတဲဝဲဒၣ်တၢ်ဒုးသကိးလၢပယီၤဒီး Russia လၢပီၣ်လဲၣ်ပူၤဒ်အံၤန့ၣ် မ့ၢ်ဝဲဒၣ် စးထီၣ်လၢအပူၤကွံာ် 2 နံၣ်, အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဒုးသကိးဝဲဒၣ်တၢ်သၢဘျီတဘျီ လၢဘၣ်တၢ်မၤဝဲဒၣ်ဒီး Russia န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤန့ၣ်ဒုး တကတၢၢ်တကတာ်ဒံးဘၣ် ဒီးဟဲက့ၤကိးလူၤထီၣ် ဟဲက့ၤမူထီၣ်ဂဲၤထီၣ်ကဒီးလံ. အဃိန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤတခါလၢပကဘၣ်ပာ်သူၣ်ပာ်သးဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.